ဘၣ်ဟဲလၢ တဲပြဲဟံၣ်လီၤဝဲဒီး ဘၣ်ဟဲနီၤဟးလၢဂ့ၤ တဲပြဲလီၤဝဲဒီး အနသရၣ်ကဟဲသိၣ်ဒံးဧါ, ဘၣ်ပိာ်လီၤဝဲ, ကၠီဟီကၠီဟီလၢန့ၣ်, ကၠီဟီခါန့ၣ်တ့ယ့ၣ်န့ၣ်, ကွၢ်ပယါဘၣ်ဟံၣ်ဖျၢၣ်ဒ်, မ့ၢ်မနုၤအိၣ်ယ့ၣ်လဲၣ်ပှၤအံၤ, ယဖျၢၣ်အိၣ်ဒီးညါအံၤ အ့စ့လီၤမး, ဟံၣ်ဖျၢၣ်အံၤ တဲပြဲအိၣ်ဖးယံာ်လံဧါဒ်အံၤမ့ၢ်, သုမ့ၢ်ဟဲနီၤဒ်အံၤ, ဝံၣ်သုကတ့ကတီၤ တၢ်ဝဲတၢ်ဝံၣ်ယဲအီၣ်ပယါထံၣ်ယဲနၤ, အဖးဝံၣ်ညါမးနီၤ, အဖးဝံၣ်ညါ တၢ်ဂၤဖးစၢ်ညါနၤပှၤ, ယအီၣ်ဝံၣ်ကတၢၢ်လီၤလၢ တၢ်ဝဲပူၤဝဲကဲဝဲဒၣ်, ထီပှ့ၤ, တဆူၣ်တမ့ၢ်ယဲမးမး, ဝဲဒၣ်ယကဲပန့ဆၢၣ်ယါယလီၤမး ဘၣ်နၢ်ပၢၢ်စၢၤ, နၢ်ပၢၢ်စၢၤမး ယလဲၤကိးလၢပဟံၣ်ညါနၤနၤတဂၤ, ဟးတဲကြီမးန့ၣ်နၤတဂၤ, ပအီၣ်ဘၣ်ဆၢနၤမနုၤလီၤ ပဘၣ်ဟဲမၤန့ၢ်တၢ်ဖံးတၢ်မၤ ဘၣ်ဟဲနီၤဟးထီၣ်နၤတဲပြဲညါ, ပအီၣ်တၢ်ကဲလီၤန့ၣ်လီၤ တဲအါဒံးအီၤ, တဲဘၣ်န့ၣ်နၤ ပှၤနၤ, တတဲအါနၤဝဲ သရၣ်အီၣ်အီၣ်အီၣ်မ့ၢ်အါတၢ်နီၤ, ဟံၣ်န့ၣ်အိၣ်လၢတဲဘၣ်ယပယါယဲ ယလိၣ်တဲဒၣ်မး ယအီၣ်န့ၣ်အီၣ်ယ ယဘၣ်ဟဲမၤန့ၢ်သုတၢ်ညါအ့ၣ် အီၣ်ပယါလၢန့ၣ်ခါဝံၣ်လၢန့ၣ်ခါဝံၣ်, ယၤယမံလၢသရၣ်အီၣ်တၢ်ဆူၣ်မးနီၤ အနၢ်ပၢၢ်စၢၤ, ဝံၣ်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 , အဝံၣ်လီၤတံၢ်ဝဲယၤ, တၢ်ဝံၣ်တသ့ၣ်ညါအီၤ, ပူၤနၤတမ့ၢ်ယဲမးန့ၣ်န့ၣ်မး, အံၤဝံၣ်မးဝံၣ်လီၤ, လိၣ်တဲယနီတမံၤဘၣ်နီၤ ယအီၣ်န့ၣ်ယအီၣ်လီၤနီၤ, ပယီၤသ့ၣ်နၤတဂၤအံၤ, ပကမၤပယါနၤသ့ၣ်နၤတဂၤအံၤနၤပှၤအံၤ ပ့ၤလီၤ ပ့ၤလီၤ, လိၣ်တဲအါဘၣ်သရၣ် တၢ်န့ၣ်သရၣ်ညါ တမ့ၢ်ကဲပပျဲလၢၤဘၣ်အံၤ, တၢ်လၢနတဲမနုၤလဲၣ် နတဲယဂ့ၢ်ဧါ, သုအတဲကျီယဂ့ၢ်ဘၣ်မနုၤဒီး ပမၤန့ၢ်သုဂ့ၢ်လီၤ, ယမၤပယါလၢနဲလၢဝဲ, တၢ်ဒိၣ်မၤပယါန့ၣ် တဲဘုတဲဘျဲၣ်, မ်ကဟဲ, မ်ကက့ၤ, လၢပှၤဟံၣ်တဖျၢၣ်အံၤပူၤ, လၢကပနဲတဘိအံၤလိၤန့ၣ်တက့ၢ်, မၤမ့ၢ်ချ့, သရၣ်ဂၤအမၤကြီမနုၤလဲၣ်, ဒီးပှၤဘၣ်နီတံၢ်ဧါ, တၢ်ဒိၣ်, ဆၢဘၣ်ဆၢလီၤပနဲဝဲအံၤ, လၢဘုသးကျါအံၤန့ၣ်လီၤနၤ, ပှၤပဝဲဘၣ်မၤလၢဘုသးအိၣ်တကဲး ဘုသးအိၣ်တဝံၤ ဒ်သိးကက့ၤဒီး တၢ်ဆူးတၢ်ဆါ, ပှၤတဲပြဲတဂၤန့ၣ် ကဖျိအံၤအဂီၢ်န့ၣ် ဘၣ်ဖှံလီၤ, ဝါ, အိဝါ, အဝဲ သရၣ်ကစးနးမုၢ် စးနးမုၢ်, အီၣ်လိာ်သးတမံၤန့ၣ် ဝါဝဲလီၤမဲာ်ကယီကယီနၤ, သရၣ်အီၣ်ဒီးလံနၤ, သုတဲဒၣ်န့ၣ်ဘၣ်နီၤ ယဖှံလီၤန့ၣ်, မၤယကျိးဘၣ်, ပ့ၢ်ဝဲသိ ပ့ၢ်ဝဲသိ, ဝါနၤ, ယဖှံတၢ်တံၢ်ယၤ ယအီၣ်ယါက့ၤ ယဖှံတံၢ်ယၤန့ၣ်, ဒီးပမၤတၢ်အိၣ်ဝဲသ့, နတံၢ်အီၤ, တဲနၤ တလိၣ်ဟးတဲဒၣ်ဘၣ်, တၢ်တခါဒ်စဲနၤ, မနဟးမၤကြီမနုၤနဟးတဲကြီဒၣ်, ဟးတဲအီၣ်ဝဲဂ့ၢ်ဝဲကျိၤတၢ်လီၢ်ခံတကဲထီၣ်ဘၣ်နၤတဂၤအံၤ, လၢယမၤလၢဒ်သိးဒီးတဲပြဲကဟးထီၣ်ဝဲန့ၣ် ယဘၣ်မဖံးဘၣ်မၤနတံၢ်ဧါ, အိၣ်နဟးတဲဒၣ် ဟးတဲဒၣ်လၢကျိဘျုးကျိဆၢ, ယအီၣ်ညါက့ၤ, ဘၣ်ဆဲးနၤဘၣ်ယ, တၢ်အံၤဒုး, ပ့ၢ်ဘၣ်တၢ်အံၤဒုး, နဒိးခံဂၤတဲဒၣ်ဒ်, မ့ၢ်ဝဲ, မ့ၢ်ဝဲ, ဟါ, နတဲယၤယၤလဲၣ်, ယဘၣ်က့ၤနၤခဲယၤ, တၢ်အံၤ, နဟးတဲကြီဒၣ်, လံန့ၣ် ယကမၤပျးသုခဲအံၤ, ပှၤနကွၢ်ယမဲာ်မဲာ်ထံဒီး ယမဲာ်မုာ်လီၤန့ၣ်နီၤ, မ့ၢ်ပံၤဧါ, ဘၣ်ဟံးန့ၢ်တၢ်ဝဲတၢ်ဝဲတစဲး ဘၣ်အီၣ်ဆူၣ်တၢ်တစဲး ဘၣ်ကတဲာ်ကတီၤတၢ်ဝဲလၢ တလါဂီၢ်ယံမီၢ်ဒၣ်အံၤ, လဲၤထီၣ်ကွၢ်ပညါဝဲဟံၣ်ပူၤဖျၢၣ် ကဲနၤဝဲတဲအိၣ်လၢတဲပြဲၢ်သ့ၣ်မနၤ, လဲၤကွၢ်ဒီးမ့ၢ်ထံၣ်တၢ်မံၤမံၤဒီး မ့ၢ်ဘၣ်တၢ်မၤကဲနသ့ၣ်ညါယံဘၣ်နီၤ, ပာ်လီၤန့ၣ်ယၤန့ၣ်, ပာ်လီၤန့ၣ်တၢ်အီၣ်တၢ်အီမး, အီၣ်လီၤသးန့ၣ်ယၤန့ၣ် ကံလီၤကံလီၤကံလီၤယၤန့ၣ် ပ့ၢ်လီၤဝဲန့ၣ် ဟဲလံဟဲလံဟဲလံ, ပ့ၢ်လီၤဝဲန့ၣ် ပ့ၢ်လီၤ, ဝဲန့ၣ်, ပ့ၢ်လီၤ ဟဲတုၤဝဲတၢ်အီၣ်တၢ်အီလံန့ၣ်, ပျံၤတၢ်ညါ ယပျံၤတၢ်ညါအံၤ, တဲပြဲၢ်ဒုးန့ၣ် ကံလီၤက့ၤဆူဘၣ်န့ၣ်, မ့ၢ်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 , အဲမ့ၢ်န့ၣ် ယထူနမ့ၢ်ဃါကတလုန့ၣ် မူတၢ်အံၤ, ဘၣ်တံၢ်ယၤဒၣ်မ့ၢ် ယဘၣ်ဘၣ်တၢ်ဒံးယၤဒၣ် ယတယၤတဘၣ်လၢနၤ ယနီၤထီၣ်တဘူၣ်လၢယဲၢ်ဘၣ်ဒၣ်အံၤ, ဒီးတဲပြဲၢ်ဒုးနမၤကြီမနုၤလဲၣ်နၤဒၣ်အံၤ, ဝဲလံခီဒုး, သုကံမးလဲၣ် သုပျံၤတၢ်မၤမနုၤလဲၣ်ဒၣ်အံၤဒုး, တကျိၤဘၣ်ဒၣ်အံၤဒုး တၢ်မ့ၢ်လီၤတံၢ်ယၤမၤတၢ်, တဲလၢလီၤကီၢ်မတၤ, ပဟဲမၤတၢ်ဒီး နန့ၢ်ဝဲယဲၢ်သ့ၣ်ဝဲညါက့ၤ, မ့မ့ၢ်လီၤတံၢ်ယၤ တမ့ၢ်မၤကလဲၣ်နၤ ပဟဲမၤထံၣ်လံတကံဒီး ယထူးထီၣ်ဝဲနၤ တၢ်ပျံၤစံဒၣ်နၤဂ့ၤအပှၤ, မၤန့ၣ်ယထူးထီၣ်ဝဲနၤ ဒီးဒ်ယပၢယဒီထၢၣ်ပူၤဒ်, သုပျုၢ်သုတနာ်ဝဲဒၣ်ဘၣ်အဃိန့ၣ် ယမၤဃုာ်သုဘျဲဒ်, သုဒုးသုပျံၤအါကြီကြး သုဟဲကိးဒၣ်ဝံၤလီၤဒုးန့ၣ်, သံတၢ်နါမုၣ်ဟးက့ၤအီၤဒ်အီၤ, ယကမၤနၤလၢနသံသ့ၣ်နၤအံၤ, နဆိကမိၣ်န့ၣ်ယၤအံၤ, ပှၤအံၤ, ယကလဲၤထီၣ်တပှၢ်တၢၢ်လီၤအံၤ, မၤမနုၤလဲၣ်, ယဘၣ်ဒ်ယမတဂၤအိၣ်လဲၣ် အိၣ်ဝဲဂၤလဲၣ် ယကလဲၤထီၣ်ကွၢ်ဝဲယၤဒ်, မတဂၤလဲၣ်, နဟးမၤပျုၢ်မနုၤလဲၣ် ဟးမၤဖုးဒၣ်, မတဂၤအိၣ်လဲၣ်တၢ်လီၢ်အံၤနီၤ, လီၤအဲၣ်ညါမုာ်လီၢ်ကတဲပြဲၢ်မုၣ်တဂၤအံၤ, မ့မ့ၢ်တဲပြဲၢ်မုၣ်ယၤတၢ်တခါအံၤန့ၣ်, ဟါလၢဂ့ၤနီၤ ဒဲမုၣ်, မ့ၢ်ဟါလၢဂ့ၤ အီၣ်တၢ်အီၣ်နၢ်အီယၤ, အီၣ်သ့ယၤ, နကဲတဲနီၤလၢတၢ်အိၣ်မူပူၤန့ၣ်, အီၣ်မ့ၢ်အါဂီၢ် အီၣ်မ့ၢ်အါဂီၢ်, နသုဆိကမိၣ်မနုၤလဲၣ် အီၣ်ဂီၢ်တလိၣ်သးဆံးဘၣ်မး, တနၤယံၤန့ၣ် ယမၤတ့ၢ်ဘၣ်, တဘၣ်နီတမံၤဘၣ်, သရၣ်တဲ ယကဟဲကျဲနၤပြဲလီၤဝဲန့ၣ် မ့ၢ်ကၠိဆူၣ်အမီၤကၢ်, ယဟဲ, နအိၣ်ဖဲဖးယံာ်လံအီၤ နကဲတၢ်နါနဟးအီၣ်သူၣ်အီၣ်ကလီဝဲန့ၣ်, နဆိကမိၣ်န့ၣ်ယၤအံၤန့ၣ်, ပှၤဟဲမၤမနုၤလီၤ ယဟဲနီၤဟးထီၣ်နၤလၢတၢ်လီၢ်ဝဲ, နလၢဟဲကွၢ်နၢ်ညါယမၤ ယအီၣ်န့ၣ်ယအီၣ်လီၤ, ဘၣ်လီၤ, မ့ၢ်တဲဒၣ်ခီဆၢတၢ်ပဲာ်ပဲာ်, ကဲတၢ်နါလီၤဝဲန့ၣ်, နတဲမ့ၢ်မ့ၢ်ဧါ, တလိၣ်မၤကျီယဲဘၣ်နီၤ, သရၣ်လဲၤထီၣ်လီၤမၢ် ဖဲ, သရၣ်ထီၣ်လီၤမၢ်ဖဲ မ့ၢ်တၢ်မၤသးလီၤန့ၣ် တဲမ့ၢ်အီၣ်လၢာ်လံ, အဝဲဒၣ်သံဒၣ်လၢာ်လံလီၤ အဝဲဒၣ်ဘၣ်က့ၤကံၣ်ဂၤမ့ၢ်, အဝဲဒၣ်ဘၣ်မၤယါလဲၣ်နၤဒၣ်အံၤ, နဟဲမၤယၤန့ၣ် နသးမံလံလၢနီၤ မ့ၢ်ယၤန့ၣ် ဝံသးစူၤလီၤနီၤ တဲပြဲၢ်မုၣ်ပှၤအံၤ, ဝံသးစူၤလီၤနီၤ ယမ့ၢ်ယမၤတၢ်နီတမံၤဝဲ ယဟးလိာ်ကွဲလၢနဝဲလဲၣ်, အမၤမနုၤလဲၣ် တဲပြဲၢ်မုၣ်ဂၤမၤယီမၤပှၤခံ, မၤမနုၤလဲၣ်နၤဝဲဒၣ်, ဝဲဒၣ်နဟဲဒၣ်, ဘၣ်ကျိၤဝဲဝဲဒၣ်, မၤကျါဖဲရၣ်, တၢ်မနုၤက့ၤရၣ်မၤဝဲ, ပၢ်လၢဒုးလီၤလံ, တဲပြဲၢ် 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 ပှၤလီၤတဲပြဲၢ်ဒၣ်, အံၤ, သရၣ်ဖီလီၤဒ်ဝဲဒၣ် ဘၣ်စံၣ်လီၤ ဘၣ်စံၣ်လီၤ အံၤခံဂၤသၢဂၤ စံၣ်လီၤမ့ၢ်ဝဲဒၣ် ဘၣ်ဖျိးဘၣ်စံၣ်လီၤ ဖျိးဝဲဒၣ်